ဝဲမၤသးတက့ၢ်ဧါ. ဒီးကဲဖုသရၣ်န့ၣ် ပှၤမၤနၤခါန့ၣ်လံဧါ. လၢဖုသရၣ်ပှၤက့ၤဆှၢလံဧါ. ဒီးတထီၣ်နီတဂၤဝဲ. နတဲပာ်တခါလီၤမ့ၢ်, လၢအမ့ၢ်တူၢ်အခီၣ်ညါလဲၣ် နတဲမုၢ်က, မ့ၢ်တူၢ်အခီၣ်လၢ, မ့ၢ်တူၢ်အခီၣ်ဘၣ်တ့တနံၤ, မ့ၢ်တူၢ်အခီၣ်လၢက့လီၤ. တ့တနံၤထီၣ်က့, တလိၣ်မၤခဲလၢာ်ဘၣ်မး. မၤဂ့ၤ, ယမၤဂ့ၤတဘူၣ်, အၣ်ထီၣ်, ဖဲလံနီၤ, ဃ့ထီၣ်တံၢ်ဒီး, ခီခီ, ဖိတလီၢ်ဒီး, ပျၢ်ဟိဒိၣ်ဒီး, လီၤဒ်လီၤ, လီၤမးလီၤမး, ယလီၤမးလီၤမး, အလီၤ, ဒီးဖုသရၣ်ပှၤဃုဘၣ်လံဧါ, နလဲၤဆှၢဖုသရၣ်, ဒီးတကိးလၢဝဲလဲၣ်, ကီၢ်ဘီဘံလၢလူလီၤ, တၢ်ခိတလၢ်ဒီး, အဘ့ အဘ့, သရိာ်ဃီလၢမ့ၢ်န့ၢ်ဝဲ, အဲၣ်လီၤလုာ်လံ, အခိတလၢ် ခိတလၢ်, တဘျဲညါ, တဘျဲညါန့ၣ်, တဘျဲယီၤ, ယွၤဖံဘၣ်ခိၣ်ခံဘၣ်လဲၣ်, ယွၤခိၣ်ခံဘၣ်လဲၣ်, ဒ်ဘၣ်ခိၣ်မ့ၢ်န့ၣ် ဘၣ်ခိၣ်ဒ်, ဝဲ, ဝဲ, ဝဲမၤနၣ်ရံၣ်တဂၤပှၤကွၢ်, အမံးနံးဆံနီၤ, ထီ, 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 မၤလုၢ်ကံလုၢ်ကံ, အံၤကွၢ်တဖျါဘၣ်, ထီဘၣ်လံ, ထီဘၣ်လံ, မၤလုၢ်ကံ မၤလုၢ်ကံ, မၤလုၢ်ကံန့ၣ်ဝဲလၢ, န့ၣ်လၢ, န့ၣ်မး, တပှၢ်ကါန့ၣ်မး, တထီဘၣ်လံဧါ, ထီဘၣ်လံဧါ, OK, ပဂံၢ်ဆူၣ်အထံၣ်တဆံနီၤ, 29, 28, 29, 30, 31, 32, 31, 20, 19, 18, 17, 16, 14, 13, 12, 11, 10, 9, 8, 7, 6, 5, 4, 3, တၢ်တဖု, ဘၣ်ကွၢ်နၤနၣ်ရံၣ်ဒၣ်, နကွၢ်နၣ်ရံၣ်, ဘၣ်ကွၢ်နၣ်ရံၣ်, လၢပှဲၤမံးနံးလီၤမး, ဘၣ်မးန့ၣ်, OK, 5 မံးနံးနီၤ, 5 မံးနံး ပကမၤ 5 မံးနံး, 5 မံးနံး ကွၢ်နၣ်ရံၣ်ယၤ, ကွၢ်န့ၣ် 5 မံးနံး, 5 မံးနံး 5 မံးနံး စးလီၤလံနီၤ, က့, ဘၣ်နကွၢ်နီၤ 5 မံးနံးနီၤ, က့, 5 မံးနံး, 5 မံးနံးလီၤ, 5 မံးနံးလီၤ, 5 မံးနံးလီၤ. 5 မံးနံး, 5 မံးနံးလီၤ. တပှဲၤဒံးဘၣ်, တပှဲၤဒံးဘၣ်. ဝဲထီၣ်ဝဲတဂၤမး န့ၣ်လၢန့ၣ်ဒီး, လီၤ, လီၤ, လၢန့ၣ် လၢဖးကီၢ်လီၤလီၤ. ဝဲ, ဘှဲလံဧါ, ဘှဲလံဧါ, တခဲလၢနီၤဒိးအကျါလံ, တခဲဖိသၣ်အကျါ, ဖိသၣ်အကျါ, ဖိသၣ်အကျါ, နကဲဖိသၣ်အကျါန့ၣ်လီၤ. လဲၤထီၣ်, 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 လဲၤထီၣ်ဝဲလၢန့ၣ်, အိ, နကထီၣ်လၢလၢဘိယၤ, သၢဂၤလီၤ, သၢဂၤလီၤ, သၢဂၤလီၤ. ထီၣ်နထီၣ်တဝဲန့ၣ်ယၤ, နက့ထီၣ်န့ၣ်သၢဂၤမးလီၤ. ထီၣ်သၢဂၤလီၤမမး. တခါအံၤ ပူထံၣ်ဒီး, ဝဲတခါန့ၣ်ဖုလၢဒီး, လၢသၢဂၤဒီးဒုးဒီး, မ့ၢ်ဧါ, အီ ပကန့ၣ်တဲနၤ, နတပာ်ဘၣ်နနီၢ်ဒိၣ်, အပၢ်တဂၤအံၤပၢ်, ပၢ်ပၢ်ပၢ်ဝဲဒၣ်ပၢ်, အပျံၤလီၤဒီး ပျံၤလီၤထူလီၤဒီး, ကဲ ဖိသၣ်ဖိထီၣ်.